တၢ်သံကွၢ်ဝဲဒၣ်ဧါ, အဃိန့ၣ် ဆိကမိၣ်ပတဲတၢ်သံကွၢ်န့ၣ် ပကလဲၤဒီးလၢ ဝဲဘၣ်ဃးလၢပတခိၣ်နဒါတၢ်အဲၣ်တၢ်ဂ့ၢ်မ့ၢ်နီၤ, အဃိန့ၣ် ပှၤလၢတၢ်သံကွၢ်လၢအအိၣ်တဂၤဧါ. တၢ်ဘျုးလီၤ, ယလၢဂ့ၤဒီး ယသးခုမး ယစံးဘျုးကစၢ်ယွၤ, တၢ်လၢအိၣ်လၢယသးပူၤန့ၣ် ဖျါထီၣ်တနံၤညါအံၤအဃိန့ၣ် ယကဘၣ်တဲ, တမ့ၢ်လၢပဟဲတနံၤညါန့ၣ် ပကဃုလိာ်ပတၢ်ကမၣ်ဘၣ်, ပသးခု, ပထံၣ်ဘၣ်ပခိၣ်ပနၢ်လၢအဆၢထၢၣ်လၢတၢ်မ့ၢ်တၢ်တီ, ပတဲဘူၣ်လီၤ. ဘၣ်မတၤဒ်ယဟဲတုၤလၢကီၢ်အမဲရကၤန့ၣ် ယကွၢ်တၢ်ကစီၣ်လီၤ. ယဟဲတုၤလၢကီၢ်အမဲရကၤ ယတကးဆ့ကညီဘၣ်ဘၣ်, ဆ့ကညီယတကးဘၣ်, ဘၣ်ဆၣ်ဒီးလၢတဖျၢၣ် အရ့ဒိၣ်, ယထံၣ်ပှၤကးဆ့ကညီလၢဖိဟုပယီၤန့ၣ်, ဘၣ်ဆၣ်မတၤမံၤကဲထံၣ်ဧါ, ဘၣ်ယၤလၢကဲအံၤ ကဲကဲအံၤဒီး, ကးဆ့ကညီဖဲလဲၣ်ကးန့ၣ်, လဲၤမၤပှၤတဂၤအံၤန့ၣ်, အဝဲန့ၣ်နိၣ်လီၤ. အဃိန့ၣ် အိၣ်လၢယသးပူၤ, အဃိန့ၣ်ယကွၢ်တၢ်ကစီၣ်န့ၣ်, ယဟဲတုၤကီၢ်အမဲရကၤ ယဲယဖိဒ်အိၣ်ဒီးတၢ်သ့ၣ်ညါ နာ်က့န့ၣ် အကၢ်သိးခံပီတဖျၢၣ်လီၤ နဆီၣ်လီၤန့ၣ် နသီၣ်ဝဲ ဒိရ့မံဖါကဲအံၤန့ၣ်, ဂၤမံၤမံၤ, တၢ်ယတတဲဘၣ်, တၢ်လၢယအဲၣ်ဒိးတဲန့ၣ်, လၢယတူၢ်ဘၣ်န့ၣ် ယကွၢ်တၢ်ကစီၣ်န့ၣ် အခိၣ်တိန့ၣ် ယတၢ်ဆၢမုၢ်လၢ်န့ၣ် ယကွၢ်ဝဲဒၣ် ထံဆၢတၢ်ကစီၣ်, ထံဆၢန့ၣ် အဝဲတဲထီၣ်တၢ်န့ၣ် ယကွၢ်န့ၣ်, ကတိၤတၢ်အါန့ၣ် က့ၤပသူၣ်ထီၣ်ကီၢ်သူလ့ၤ, ယဲလၢယလီၤန့ၣ် ယကနၣ်ခဲ တၢ်တဖျၢၣ်ဒ်နုၢ်လီၤ, တၢ်တဖျၢၣ်လၢ ပနၢ်ဟူဘၣ်လၢမ့ၢ်တဲလၢလံာ်စီဆှံပှၤတဂၤတဲလၢယဖိသၣ်ကွၢ်တၢ်လံၤလံၤန့ၣ် ယနၢ်ဟူဘၣ်, နပတထံၣ်အမိၢ်ပှၢ်ဘၣ်. တၢ်လၢပဘၣ်နၢ် ပနၢ်ဟူတၢ်န့ၣ် အမိၢ်ပှၢ်ဘၣ်အိၣ်မး, ယကွၢ်န့ၣ် အဝဲတဲလီၤတၢ်န့ၣ် ယခီ, ယကွၢ်ကၠိ, န့ၣ်ပနၢ်ဟူလီၤပှၤတဲလီၤကီၢ်သူလ့ၤပှၤလဲၤလၢသုးမုၢ်ထးလၢ ဆီလဲထးပှၤတ့ထီၣ်မတၤဒုး တၢ်တခါန့ၣ် တကဲထီၣ်ဘၣ်, တၢ်တခါန့ၣ် တကဲထီၣ်ဘၣ်, တၢ်ကဒုးနဲၣ်န့ၣ် အမိၢ်ပှၢ်ပှၤတဒု, အဃိန့ၣ် အိၣ်တုၤလၢလီၢ်ခံဒီး ပကွၢ်တၢ်ကစီၣ်ဒီးပထံၣ်ဘၣ်လၢ ပသုးခိၣ်ကျၢၢ်နဒါန့ၣ် ပှၤထုးထီၣ်, အိၣ်က့ၤထုးထီၣ်ဒၣ်ဝဲ, ပှၤထုးထီၣ်နာ်က့ဒီး အိၣ်ဒီးပှၤထုးထီၣ်တၢ်ယါန့ၣ်ဒီး ကစၢ်ဒီးအိၣ်လံတကံဒီး အမၤတၢ်သ့လီၤ. အဃိန့ၣ်မၤဝဲဒၣ်ဆၢထၢၣ်က့ၤဝဲလၢ ပှၤကလုာ်အဂီၢ်န့ၣ် ယဲယဂီၢ်တဂၤန့ၣ် ယမ့ၢ်တကျၢတပံနာ်က့ ယတၢ်ဆိကမိၣ်န့ၣ် ယတၢ်ထံၣ်န့ၣ် လၢပှဲၤဘၣ်ယၤ လၢကီၢ်သူလ့ၤ ကီၢ်သူလ့ၤန့ၣ် ခီပညီ ကီၢ်သူလ့ၤအမံၤအိၣ်လံအမိၢ်ပှၢ်ပှၤအိၣ်မး, ပဘၣ်ဆၢထၢၣ်အမိၢ်ပှၢ်ပှၤအိၣ်န့ၣ် ယထံၣ်လၢအမိၢ်ပှၢ်န့ၣ်အိၣ်ထီၣ်လံ, နာ်က့တုၤလၢအိၣ်ထီၣ်လံန့ၣ် ကဘၣ်ဒိၣ်ထီၣ်လီၤ. ကီၢ်သူလ့ၤပှၤတဂၤအိၣ်ဖျဲၣ်လီၤန့ၣ် ကဘၣ်ဒိၣ်ထီၣ်, အဃိန့ၣ်လၢအဝဲတၢ်ပၢတၢ်ဆၢပူၤန့ၣ် ယဟ့ၣ်ဂံၢ်ဟ့ၣ်ဘါလီၤ. တမ့ၢ်လၢယကသံကွၢ်တၢ်ဘၣ်. အဝဲတၢ်ဆၢထၢၣ်န့ၣ် ဆၢကတီၢ်ခဲအံၤန့ၣ် ပဆၢထၢၣ်တၢ်မ့ၢ်တၢ်တီန့ၣ် မတၤတဂၤမးလၢကကွၢ်ပှၤဂ့ၤခဲလၢာ်န့ၣ်တအိၣ်ဘၣ်. အဝဲဒၣ်လီၤတံၢ်လီၤ. ပှၤလၢကကွၢ်ဂ့ၤပှၤကိးဂၤဒဲးန့ၣ်တအိၣ်ဘၣ်. နာ်က့န့ၣ် တၢ်ယအဲၣ်ဒိးဟ့ၣ်ဂံၢ်ဘါတၢ်ဒိၣ်ကတၢၢ်န့ၣ် အါတက့ၢ်ကီၢ်လၢကီၢ်သူလ့ၤပှၤယၤ, ပကပာ်သူၣ်ပာ်သးလၢတၢ်ဆၢထၢၣ်တၢ်သန့ၤလၢကစၢ်ယွၤလီၤ. သန့ၤတၢ်ဖံးတၢ်မၤခဲလၢာ်ခဲဆ့ဃ့လၢကစၢ်ယွၤ, နဆၢထၢၣ်မ့ၢ်ဘၣ်ပှၤလၢအဆီၣ်ထွဲနၤ, နဘါထုကဖၣ်ပှၤမ့ၢ်မၤအါန့ၢ်အါန့ၢ်မ့ၢ်အါန့ၢ်, လၢထီၣ်ပှဲၤထီၣ်, ယဟ့ၣ်ဂံၢ်ဘါပသုးခိၣ်ကျၢၢ်နဒါ, တၢ်ဆၢထၢၣ်န့ၣ် ဘၣ်လံ လၢယဂီၢ်တဂၤ ပှၤဂၤဒုးတသ့ၣ်ညါဘၣ် ဘၣ်မနုၤယတၢ်ဆိကမိၣ်ပာ်စၢၤန့ၣ် ကသူၣ်ထီၣ်ကသူၣ်ထီၣ်ကသူၣ်ထီၣ်န့ၣ် ပတဲလီၤတမၤဘၣ်, ခဲအံၤတဲဝဲ မၤထွဲဝဲလံ, အဃိန့ၣ်ယသးခု, ဒီးအဝဲ အိၣ်တခါဒံး, အဝဲတဲဝဲ NCA, မုၢ်တဂၤကတဲဒီး NCA လီၤ. NCA ယအိၣ်လၢကီၢ်အမဲရကၤ ယကွၢ်လၢယမဲာ်ချံအိၣ်နဲၣ်ဆီဒံၣ်တဘျီ, ယကွၢ်တၢ်ကစီၣ်ယမဲာ်ချံအိၣ်နဲၣ်ဆီဒံၣ်တဘျီ မုၢ်တဂၤကတဲဒီး, တမ့ၢ်လၢယထီဒါဘၣ်ယၤတဂၤနီၤ, NCA န့ၣ် ယထံၣ်လၢကဲထီၣ် homeless ဖးအံၤ, မ့ၢ်ဧါ သုသ့ၣ်ညါ homeless ဧါ, NCA န့ၣ် လၢယဂီၢ်တဂၤန့ၣ် ကဲထီၣ် homeless, ပှၤလၢထံကီၢ်လၢစကဲအမတၤဒုး ပှၤဟံၣ်ပှၤဃီတအိၣ်ဘၣ်, ပှၤလၢကယံာ်ပျံၤန့ၣ် အန့ၣ် ပှၤမ့ၢ်ဒိတၢ်ဂီၤမူနီၤဒုးအမ့ၢ်လီၤ. နာ်က့တၢ်ဂီၤန့ၣ်မ့ၢ် နာ်က့ယနာ်လၢပှၤဒိတၢ်ဂီၤတကပၤမ့ၢ်လၢပှၤလီၤ, တၢ်ပလဲၤတတုၤဖဲပှၤလၢတၢ်, ထံၣ်ပှၤတကျါန့ၣ်, မူခိၣ်စူၤပၠးတၢ်ဒုး, အန့ၣ်, ဘၣ်ဒိဆါဘၣ်ဒီး, အဃိန့ၣ်လၢယဂီၢ်တဂၤန့ၣ် NCA န့ၣ် ကဲထီၣ်ဟီမလဲၣ်, ကနၣ်မုာ်တမုာ်ဆိလီၤ, အဝဲလၢယဂီၢ်တဂၤလီၤ. အဃိန့ၣ် ယဟ့ၣ်ဘၣ်သုးခိၣ်ကျၢၢ်န့ၣ် ဆၢလၢဘၣ်လံန့ၣ် ဆၢလၢသုးခိၣ်ကီၢ်ဖိလၢအအိၣ်နအိၣ်, အထီဒါနၤအိၣ်, အဝဲန့ၣ်လၢ တၢ်ကတိၤတၢ်တကး တၢ်ဟ့ၣ်ဂံၢ်ဘါတဆံးတက့ၢ်, မ်ယွၤဆိၣ်ဂ့ၤနၤ, တၢ်ဘျုး.